Okay, ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤဒုး ယကတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤ တၢ်ကစီၣ်ဒုးကအိၣ်ဝဲဒၣ်ခံပတီၢ်မ့ၢ်နီၤ. ဒီးတၢ်ကစီၣ်တခါအံၤအီၤဒုးန့ၣ် ယဆၢလၢဒီပုၢ်ဒီဝဲၢ်ကကနၣ်သကိးဝဲမ့ၢ်နီၤ. ဒီးမဟါတတီၤဒုး ဖဲလၢယပာ်ဖျါထီၣ်ကဘၣ်ဖဲလါ September သီ 20 နီၤ, အဝဲ 19 သီနံၤန့ၣ် ပသ့ၣ်ညါဘၣ်ဝဲဒၣ်လၢ KNU သုးက့ဃုန့ၣ် ဒူပျၢ်ယၤကီၢ်ရ့ၣ်န့ၣ် ဘိးဘၣ်ရၤလီၤဝဲဒၣ်လၢဘၣ်ဃးဝဲဒၣ်လၢဃိၣ်သၢဖျၢၣ်မ့ၢ်နီၤ. ဘၣ်ဃးဝဲဒၣ်ဃိၣ်သၢဖျၢၣ်န့ၣ် အဝဲ KNU ပၢပာ်လီၤဝဲဒၣ်တၢ်ပၢတၢ်ပြးန့ၢ်လံ ဒီးဖီၣ်ဂၢၢ်ဖီၣ်ကျၢၤဝဲန့ၢ်လံမ့ၢ်နီၤ. ဒီးသဝီဖိတနီၤနီၤစ့ၢ်ကီးန့ၣ် စံးဝဲဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ဖဲလၢယပာ်လီၤဝဲတၢ်ကစီၣ်န့ၣ်အီၤဒ်န့ၣ် ဖဲန့ၣ်အခါန့ၣ် တၢ်ကစီၣ်န့ၣ်ဟးထီၣ်ဝဲဒီဒူၣ်ဒီးယပာ်လီၤအခါန့ၣ် ဒီပုၢ်ဒီဝဲၢ်တနီၤနီၤန့ၣ် ဘၣ်ဒီးသ့ၣ်ညါထွဲတၢ်ဂ့ၢ်အိၣ်မ့ၢ်နီၤ တနာ်ဝဲဘၣ်. ဒီးတနံၤညါအံၤန့ၣ် ပထံၣ်ဝဲဒၣ်လၢတၢ်ကစီၣ်ဟးထီၣ်ကဒါအံၤလၢသးနုာ်တၢ်ကစီၣ်တၢ်ပာ်ဖျါထီၣ်ကဒါဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ခဲအံၤန့ၣ် အဝဲတၢ်ကစီၣ်ခိၣ်တီန့ၣ် ကွဲးဝဲဒၣ်ဒ်အံၤမ့ၢ်နီၤ. စးထီၣ်ဖဲလၢ KNU ဘိးဘၣ်ရၤလီၤဝဲဒၣ်လၢ ဘၣ်ဃးဝဲဒၣ်လၢဃိၣ်သၢဖျၢၣ်အဝ့ၢ်န့ၣ် နုာ်လီၤပၢပြးဝဲ ဆီလီၤဝဲတၢ်ပၢတၢ်ပြးသနူဒီး ဖီၣ်ဂၢၢ်ဖီၣ်ကျၢၤဝံၤ အလီၢ်ခံစးသီန့ၣ် ပသ့ၣ်ညါဘၣ်ဝဲဒၣ်လၢ တဲဝဲဒၣ် မီၤစိရိၤအသုးသ့ၣ်တဖၣ် ဟဲနုာ်လီၤလၢသဝီပူၤ ဟဲနုာ်လီၤလၢသဝီပူၤဒီး ဟးသမံသမိးတၢ်ဒီဒူၣ်ဒီထၢလီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတခါန့ၣ် ကနၣ်အီၤတထံၣ်မ့ၢ်နီၤ. ဒီးအဝဲန့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် ပှၤတနီၤဆိကမိၣ်လၢပဟးကွဲးထီၣ်န့ၢ်တၢ် ယမၤတၢ်ကစီၣ်န့ၣ် ကဟးကွဲးထီၣ်န့ၢ်တၢ် မူသူပတကွဲးတၢ်ဘၣ်နီၤ. တၢ်ကစီၣ်န့ၣ် ဟဲဝဲဒၣ်လၢသးနုာ်တၢ်လိၤလိၤ ဒီးမုၢ်နံၤမုၢ်သီဝဲဖဲအံၤ ယကဖးပၠးဒီပုၢ်ဒီဝဲၢ်ကယီကယီလၢပယီၤကျိာ်နီၤ. တသ့ဖဲသ့လၢယဖးဘၣ်ဒီး ယကွဲးကျိာ်ထံဒီး ယကွဲးကျိာ်ထံတကဲလၢၤဘၣ် တဲညီလိၤလိၤန့ၣ် တၢ်ဒီဒူၣ်ညါမ့ၢ်နီၤ. တၢ်အလီၢ်တၢ်ဂ့ၢ်တၢ်ကျိၤန့ၣ် ဒီးတဆၢဘၣ်တဆၢဒီး ယကရှဲပၠးဝဲဒီပုၢ်ဒီဝဲၢ်ကယီကယီ ဝံသးစူၤကနၣ်ဒိၣ်သကိးမ့ၢ်နီၤ. ဒီးတၢ်ကစီၣ်လၢခံဂၤတခါန့ၣ် ကဘၣ်ထွဲဘၣ်ဃးဝဲလၢသုးက့တၢ တၢ်ဂ့ၢ်တၢ်ကျိၤလၢသုးဝဲၤလီၢ်ခိၣ်သ့ၣ်အလီၢ်လၢသုးက့တၢလၢ ပှၤထီထီၣ်ပာ်ဝဲဒၣ်စီၤဘးအူကၠံလၢၢ်ထူၣ်မ့ၢ်ဂ့ၤ စီၤဘးအူကၠံ နီၢ်ကစၢ်လၢၢ်ထူၣ်အဂီၤ တဖၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်မ့ၢ်နီၤ မီၤစိရိၤဟဲခးလီၤဝဲဒီးကဘီယူၤမ့ၢ်နီၤ တၢ်ဂ့ၢ်တခါမ့ၢ်နီၤ. အဝဲတၢ်ကစီၣ်ခံဂၤတခါ. Okay, ပကလဲၤလၢတၢ်ကစီၣ်တၢတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတခါန့ၣ် တဲဝဲဒၣ်ဒ်လဲၣ်န့ၣ် ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ် ကကနနလီၤ. ကွဲးလီၤဝဲဒ်အံၤမ့ၢ်နီၤ KNU အုပ်ချုပ်ရေး စတင်နေတဲ့ ဘုရားသုံးဆူမြို့မှာ စစ်တပ်အထွက်အပြောင်း ခီပညီန့ၣ် ဘုရားသုံးဆူ စက်တင်ဘာလ 22 ရက် ဖဲလၢ KNU အဝဲပၢဃာ်ဝဲနီၤ ပခီပညီ အုပ်ချုပ်ဝဲနီၤ ပၢဝဲဒၣ်ဃိၣ်သၢဖျၢၣ်အဝ့ၢ်အံၤန့ၣ် တဲလီၤဝဲဝံၤအလီၢ်ခံန့ၣ် မီၤစိရိၤသုးသ့ၣ်တဖၣ်န့ၣ် ဟးထီၣ်ဖျါထီၣ်ဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒီးဝဲဒ်အံၤမ့ၢ်နီၤ ကရင်ပြည်နယ် ဘုရားသုံးဆူမြို့မှာ ကရင်အမျိုးသားအစည်းအရုံး KNU ရဲ့ အုပ်ချုပ်ရေး ကရင်ပြည်နယ် အုပ်ချုပ်ရေးလုပ်ငန်းတွေ စတင်ဖော်ဆောင်နေတဲ့ သတင်းတွေ ဆက်တိုက်ထွက်ပေါ်လာပြီးနောက် စစ်ကောင်စီတပ်က တပ်ဝင်းထဲကနေ ထွက်လာပြီး မြို့တွင်းထဲမှာ လျှောက်ပတ်စစ်ဆေးတာတွေ လုပ်ဆောင်နေတယ်လို့ ဒေသခံတွေက ပြောကြားချက်အရ သိရပါတယ်။ အဝဲအိၣ်ပၠးဒီးတၢ်ဂ့ၢ်တၢ်ကျိၤမ့ၢ်နီၤ. စးထီၣ်မးလၢ KNU ဘိးဘၣ်ရၤလီၤဝဲဒၣ်လၢဃိၣ်သၢဖျၢၣ်အဝ့ၢ်အံၤနီၤ အဝဲသ့ၣ်နုာ်လီၤပၢဝဲန့ၢ်လံ ဒီးပာ်လီၤတၢ်ပၢတၢ်ပြးသနူသ့ၣ်တဖၣ်ဝံၤအလီၢ်ခံန့ၣ် တဲဝဲဒၣ် သုးမီၤစိရိၤသ့ၣ်တဖၣ်န့ၣ် အိၣ်လၢအသုးကလၢၤပူၤန့ၣ် ဟးထီၣ်ဝဲဒၣ်န့ၣ်လီၤ. ဒီးဟဲနုာ်လီၤဝဲဆူဝ့ၢ်ပူၤ ဒီးဟးသမံသမိးတၢ် ဟးဝီၤရ့ၤဝဲနီၤ ခီပညီ လျှောက်ပတ်တာ မ့ၢ်နီၤ တမ့ၢ်စီၤပၤဘၣ် လျှောက်ပတ်တာ အဝဲဟးတရံးဝဲဝ့ၢ်ပူၤဒီး ဟးသမံသမိးတၢ်န့ၣ် ပှၤအိၣ်လၢဝ့ၢ်ပူၤတဂၤ ပှၤဝ့ၢ်ဖိတဂၤစံးဝဲဒၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးကွဲးကဒီးဝဲတၢ်ဂ့ၢ်တၢ်ကျိၤဒ်အံၤမ့ၢ်နီၤ ကရင်ပြည်နယ် ကြာအင်းဆိပ်ကြီးမြို့နယ် ထိုင်းမြန်မာနယ်စပ်ရှိ ဘုရားသုံးဆူမြို့မှာ စစ်ကောင်စီရဲ့ အုပ်ချုပ်ရေး ရပ်တန့်ရာ လုပ်ငန်းစဉ်တွေ ပျက်ပြယ်သွားခဲ့ပြီးနောက် မြို့တွင်းရှိ အုပ်ချုပ်ရေးနဲ့ တရားစီရင်ရေး လုပ်ငန်းတွေမှာ KNU က လုပ်ဆောင်နေခဲ့တာ ဖြစ်ပါတယ်။ စးထီၣ်ဝဲလၢသုးမီၤစိရိၤ သုးမီၤစိရိၤ အဝဲပၢပာ်တ့ၢ်ဝဲဒၣ် ဝ့ၢ်တဖျၢၣ်လၢအမ့ၢ်ဝဲဒၣ် ဃိၣ်သၢဖျၢၣ်အဝ့ၢ်လၢအအိၣ်လၢနိၣ်တကီကီၢ်ဆၣ်လၢ KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲယိၤကီၢ်ဒီး ပယီၤကီၢ်ဆၢ ဖဲန့ၣ်န့ၣ် စးထီၣ်ဖဲလၢမီၤစိရိၤအတၢ် အဝဲတၢ်ပၢတၢ်ပြးသနူသ့ၣ်တဖၣ်ပတုာ်ဟးဂီၤဝံၤဝဲခဲလၢာ်ဝံၤအလီၢ်ခံန့ၣ် တၢ်သ့ၣ်ညါဘၣ်ဝဲဒၣ်လၢ KNU နုာ်လီၤဖီၣ်ဂၢၢ်ဖီၣ်ကျၢၤက့ၤဝဲတၢ်ပၢတၢ်ပြးသနူအကျိၤအကျဲသ့ၣ်တဖၣ်အံၤန့ၣ် တၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. ဒီးကွဲးကဒီးဝဲဒ်အံၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ ဒီလို KNU က အုပ်ချုပ်ရေးလုပ်ငန်းတွေ လုပ်ဆောင်နေတဲ့ သတင်းတွေ ဆက်တိုက်ထွက်ပေါ်လာပြီးတဲ့နောက် စစ်ကောင်စီတပ်က ဘုရားသုံးဆူမြို့ထဲမှာ လက်နက်အပြည့်အစုံနဲ့ လျှောက်ပတ်စစ်ဆေးတာတွေ လုပ်ဆောင်ခဲ့တာ ဖြစ်ပါတယ်။ တၢ်ကစီၣ်ဟးထီၣ်ဝဲ စးတဲာ်လၢ KNU ပၢဝဲဒၣ် အဝဲ ဃိၣ်သၢဖျၢၣ်ဝ့ၢ်ဝံၤန့ၢ်သပှၢ်တၢၢ်လံဝံၤအလီၢ်ခံန့ၣ် မီၤစိရိၤသုးသ့ၣ်တဖၣ်န့ၣ် ဟဲလီၤဝဲဒီးစုကဝဲၤလၢလၢပှဲၤပှဲၤလၢဝ့ၢ်ပူၤဒီး ဟးဆှဲးတၢ်ဒီးသမံသမိးတၢ်န့ၣ်လီၤ. တဲဝဲဒၣ် စစ်ကောင်စီတပ် နယ်ခြားစောင့်တပ် BGF နဲ့ ရဲတပ်ဖွဲ့တို့ဟာ ဘုရားသုံးဆူမြို့အတွင်းထဲမှာ မနက်ကစတင် စက်တင်ဘာလ 21 ရက်နေ့က စစ်ဆင်မှုတွေ လုပ်ဆောင်ခဲ့ပြီး စစ်ကောင်စီရဲ့ အုပ်ချုပ်ရေးမှု ရပ်တန့်ရေးအတိုင်း ဆက်လက်လည်ပတ်နေတယ်လို့ စစ်ကောင်စီလော်ဘီတွေ ဝါဒဖြန့်သတင်းက ထုတ်ပြန်ထားပါတယ်. ဒီးဆၢကတီၢ်ဖဲစးထီၣ်ဖဲလၢမဟါကတနံၤနီၤ အဝဲမီၤစိရိၤသုးဒီး တဲဝဲဒၣ်အမီၤစိရိၤသုးပၢၤကီၢ်ဆၢသ့ၣ်တဖၣ် ဒီးပၢၤကီၢ်သ့ၣ်တဖၣ်န့ၣ် ဖဲလါ September 21 သီနံၤန့ၣ် လၢဝ့ၢ်ပူၤန့ၣ် ဟးဝဲဒၣ် ဒီးဟးသမံသမိးဒၣ်ဒ်သိးလၢအသ့အိၣ်ဒံးလၢတၢ်ပၢတၢ်ပြးသနူ တဟးဂီၤဒံးဘၣ် ဒီးစဲးပၢဒံးတၢ်ဒံး ဒ်မီၤစိရိၤသနူအသိးဒီး အတၢ်ဖံးတၢ်မၤအိၣ်ဒံးဝဲအသိးန့ၣ် လၢပယီၤ အဝဲပကတဲလဲၣ် Telegram အပူၤန့ၣ် လော်ဘီဒီး Telegram အပူၤန့ၣ် ဘိးဘၣ်ရၤလီၤဝဲ လၢတၢ်ကစီၣ်သန့အကျိၤစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် စစ်ကောင်စီတပ်၏ ဘုရားသုံးဆူမြို့ထဲမှာရှိတဲ့ တပ်ရင်းကနေ အပြင်ဘက်ကကို မထွက်တာ လနဲ့ချီကြာမြင့်ပြီဖြစ်ကြောင်း အခုဖြစ်စဉ်ဟာ KNU အုပ်ချုပ်ရေး စတဲ့သတင်းတွေကြောင့် စစ်ကောင်စီတပ်ကနေ လက်နက်အပြည့်အစုံနဲ့ စစ်ဆင်ဆောင်ရွက်တာတွေ လုပ်ဆောင်ခဲ့တယ်လို့ ဒေသခံတစ်ဦးက ပြောပါတယ်။ ခီပညီန့ၣ် ပှၤကမျၢၢ်ဖိတဂၤန့ၣ် တဲဝဲဒၣ်ဒ်အံၤမ့ၢ်နီၤ, မီၤစိရိၤသုးသ့ၣ်တဖၣ်အံၤန့ၣ် အအိၣ်လၢအစခါပူၤန့ၣ် အဟးတဘူၣ်လၢၤဘၣ်န့ၣ် အိၣ်လၢအလါလံ တဲဝဲဒၣ်, တဘျုးလါလံ. ဘၣ်ဆၣ်သနာ်က့န့ၣ် စးထီၣ်ဖဲတၢ်ကစီၣ်ဟူထီၣ်ကဒီးလၢ KNU စးထီၣ်ဟဲနုာ်လီၤပၢဝဲဒၣ် ခိၣ်သၢဖျၢၣ်အဘူၣ်အံၤန့ၣ် မီၤစိရိၤသုးသ့ၣ်တဖၣ်အံၤန့ၣ် အဝဲသ့ၣ်ဟဲနုာ်လီၤဒီးတၢ်စုကဝဲၤအလၢပှဲၤသ့ၣ်တဖၣ် ဟးလၢဝ့ၢ် ဟးဝဲဒ်သိးလိၤလိၤလၤလၤ ပှၤတမၤတီမၤထွဲဝဲသ့ၣ်ဘၣ်, ဟးသမံသမိးတၢ်ဒ်သိးကျီၤကျါအိၣ်ဝဲဒၣ်မူဒါအိၣ်ဝဲအသိးန့ၣ် ပှၤဝ့ၢ်ဖိတဂၤစံးဘၣ်ဝဲဒၣ်စ့ၢ်ကီးန့ၣ်လီၤ. သူတို့စစ်ကောင်စီက တပ်ဝင်းထဲက အပြင်ကို တစ်ခါမှ မထွက်ဘူးလေ၊ ကြာပြီပေါ့။ ဒီသတင်းတွေ ထွက်လာတဲ့နောက် မြို့ထဲမှာ အထွက်ပြတ်ပြီး စစ်ဆေးနေတာ ဖြစ်မှာပါပေါ့။ မြို့ပေါ်မှာက စစ်ကောင်စီခန့် အုပ်ချုပ်ရေးမှူးတွေ မရှိတော့ပါဘူး။ KNU က ခန့်ထားတဲ့ အုပ်ချုပ်ရေးမှူးတွေပဲ ရှိတယ်။ ခန့်ထားတဲ့ အုပ်ချုပ်ရေးမှူး ရှိတယ်။ အမှုအခင်းတွေ ဖြစ်ရရင်လည်း KNU ဆီမှာပဲ တိုင်ကြတော့တယ်လို့ ဒေသခံတစ်ဦးက ပြောပါတယ်။ အဝဲမီၤစိရိၤသုးဒုတဲဝဲဒၣ် တဟးထီၣ်ဘၣ်ဒုဖးယံာ်လံ တဲဝဲဒၣ် သဝီဖိတဂၤတဲဝဲဒၣ် တဟးထီၣ်ဘၣ်ဖးယံာ်လံ လီၤတံၢ်လီၤ. သနာ်က့န့ၣ် လၢလၢဝ့ၢ်ပူၤန့ၣ် ဘၣ်ဃးလၢမီၤစိရိၤတၢ်ပၢတၢ်ပြးသနူသ့ၣ်တဖၣ်န့ၣ် တအိၣ်လၢၤဘၣ် လီၤတံၢ်လီၤ တဲဝဲဒၣ်. ဘၣ်ဆၣ်သနာ်က့ တဲဝဲဒၣ် တၢ်ပၢတၢ်ပြးသနူတအိၣ်လၢၤဘၣ် အိၣ်ဝဲဒၣ်လၢ KNU မၢလီၤဝဲဒၣ်ပှၤလၢ အကဘၣ်ဟူးဂဲၤဒီး အဝဲခီပညီပၢဆှၢတၢ်ဒီးကမံးတံာ်သ့ၣ်တဖၣ်လီၤ. တၢ်ဂ့ၢ်တၢ်ကျိၤမ့ၢ်အိၣ်တမံၤမံၤ တၢ်မူတၢ်ရၢ်မ့ၢ်အိၣ်တမံၤမံၤ အါတက့ၢ်ပှၤဘၣ်လဲၤတဲဝဲလၢ KNU အအိၣ်န့ၣ်လီၤ တဲဝဲဒၣ် တဲဝဲဒ်မ့ၢ်နီၤ. ဒီးကွဲးကဒီးဝဲဒ်အံၤ, ဘုရားသုံးဆူမြို့ပေါ်မှာရှိတဲ့ စစ်ကောင်စီရဲ့ ဌာနဆိုင်ရာရုံးတွေနဲ့ စခန်းကို ပြီးခဲ့တဲ့ ဇန်နဝါရီလ၊ ဖေဖော်ဝါရီလအတွင်းက KNLA ပူးပေါင်းတပ်ဖွဲ့တွေက ဝင်ရောက်တိုက်ခိုက်ရှင်းလင်းခဲ့ပြီးတဲ့နောက်ပိုင်း မြို့တွေထဲမှာ စစ်ကောင်စီရဲ့ အုပ်ချုပ်ရေး ရပ်တန့်ရန်တွေ မလပ်ပစ်နိုင်တော့ဘဲ KNU အုပ်ချုပ်ရေး တရားစီရင်တွေမှာ လုပ်ဆောင်ခဲ့တာ ဖြစ်ပါတယ်။ စးထီၣ်ဖဲလၢလါ January ဒီးလါ February အတီၢ်ပူၤန့ၣ် KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးပာ်ဖှိၣ်သ့ၣ်တဖၣ် နုာ်လီၤခးဝဲ နုာ်လီၤဒုးဝဲ ခိၣ်သၢဖျၢၣ်ဝ့ၢ်ဝံၤအလီၢ်ခံန့ၣ် မီၤစိရိၤအသုး အတၢ်ပၢတၢ်ပြးသနူအကျိၤအကျဲအရူအတ့သ့ၣ်တဖၣ်န့ၣ် အသ့ၣ်တစဲးဖီၣ်လၢၤမူဒါလၢၤဘၣ်န့ၣ် ဖးယံာ်လံ. ဘၣ်ဆၣ်သနာ်က့န့ၣ် အိၣ်ဝဲလၢ KNU တၢ်ပၢတၢ်ပြးအဖီလာ်ဒီး KNU အပှၤဘၣ်မူဘၣ်ဒါသ့ၣ်တဖၣ်စဲးဖီၣ်က့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလီၤ. တဲဒီးဝဲဒ်န့ၣ် သုံးသပ်သူတွေအဆိုအရ ပှၤလၢအပဲာ်ထံနီၤဖးသ့ၣ်တဖၣ်န့ၣ် တဲဝဲဒ်လဲၣ်, သုံးသပ်သူတွေအဆိုအရ စစ်ကောင်စီတပ်ရဲ့ တပ်အပြင်ထွက်ပြီး မြို့တွင်းမှာ စစ်ဆေးမှုတွေ လုပ်ဆောင်တာဟာ အထက်ပိုင်းအကြောင်း ဖြစ်နိုင်ပြီး ဒီလိုလုပ်ဆောင်ဖို့တွေ KNU အပါအဝင် လက်နက်ကိုင်အဖွဲ့အစည်းတွေနဲ့ ညှိနှိုင်းခဲ့ရနိုင်တယ်လို့ ဆိုပါတယ်။ သုကနၢ်ပၢၢ်လီၤ ဒီပုၢ်ဒီဝဲၢ်မ့ၢ်နီၤ, အခီပညီန့ၣ် ပှၤလၢအပဲာ်ထံနီၤဖးတၢ်ဒီးဃိထံသ့ၣ်တဖၣ်တယာ်ဝဲဒၣ်မ့ၢ်နီၤ, မီၤစိရိၤအသုးအတၢ်ဟးထီၣ်ဝဲအံၤဒုး တဲဝဲဒၣ် ဟဲနုာ်လီၤလၢဝ့ၢ်ပူၤဝဲဒီး ကဘၣ်မ့ၢ်ဝဲဒၣ်အခိၣ်အနၢ်သ့ၣ်တဖၣ်အတၢ်ဖံးတၢ်မၤလီၤ. ဒီးကဘၣ်မ့ၢ်ဝဲအခိၣ်အနၢ်သ့ၣ်တဖၣ်အတၢ်ရဲၣ်တၢ်ကျဲၤတခါခါဒီး ဘၣ်ဃးလၢတၢ်ဟဲနုာ်လီၤသမံသမိးတၢ်လၢဝ့ၢ်ပူၤသ့ဝဲလၢကျဲဝဲအံၤန့ၣ် ကဘၣ်မ့ၢ်လၢအဝဲ ရဲၣ်ကျဲၤဝဲဒီး KNU ဒီးပှၤဘၣ်မူဘၣ်ဒါမ့ၢ်ဂ့ၤ ပှၤဖီၣ်စုကဝဲၤဖိလၢ အလီၤပြံလီၤပြါဒီး KNU သ့ၣ်တဖၣ်အကျါမ့ၢ်ဂ့ၤဒီး ကတၢၣ်ပီၣ်တၢၣ်ပီသးဒီးကမၤဝဲလီၤတၢ်ဂ့ၢ်ဝဲအံၤမ့ၢ်နီၤ, ဘၣ်ဃးသ့ၣ်တကမၤဝဲန့ၣ်လီၤ တဲဝဲဒ်န့ၣ်မ့ၢ်နီၤ. ဒီးကွဲးကဒီးဝဲဒ်အံၤမ့ၢ်နီၤ, ဘုရားသုံးဆူမြို့မှာ KNU လက်နက်ကိုင်တပ် ကရင်အမျိုးသားလွတ်မြောက်ရေး တပ်မတော် KNLA အပါအဝင် စစ်ကောင်စီတပ် နယ်ခြားစောင့်တပ် BGF နဲ့ NCA လက်မှတ်ထိုးပြီး စစ်ကောင်စီနဲ့ အကြိမ်ကြိမ် သွားရောက်ဆွေးနွေးခဲ့တဲ့ မွန်ပြည်သစ်ပါတီ NMSP ဒီမိုကရေစီအကျိုးပြုကရင်တပ်မတော် DKBA ကရင်ငြိမ်းချမ်းရေးကောင်စီတပ် KNU KNLA PC တို့လည်း ရှိနေတာဖြစ်ပါတယ်။ ဖဲဝ့ၢ်ပူၤန့ၣ် ဘၣ်မနုၤအဃိလဲၣ်န့ၣ် လၢ KNU စုဒုၣ်စုတီၤအဖီလာ် KNLA အသုးသးသ့ၣ်တဖၣ်အိၣ်ဝဲစ့ၢ်ကီး, ဒီးပှၤလၢလဲၤထံၣ်လိာ်သးဒီး သုးမီၤစိရိၤခဲအံၤခဲအံၤ လၢတပျၢ်ဒံးဝဲတၢ် NCA တၢ်ဘၣ်သးဒံးဘၣ် ဒ်အမ့ၢ်ဝဲဒၣ် တလၢၤကီၢ်သီပၣ်တံ NSP မ့ၢ်ဂ့ၤ, DKBA ကညီမၤဘျုးသုးမုၢ်ဒိၣ်မ့ၢ်ဂ့ၤ, ကညီကီၢ်ကးတၢ်မုာ်တၢ်ခုၣ်ကရၢ KNU KNLA PC မ့ၢ်ဂ့ၤ, ဒီးတၢ်သ့ၣ်ညါဝဲလၢ BGF မ့ၢ်ဂ့ၤ, ပယီၤသုးပၢၤကီၢ်ဆၢ BGF မ့ၢ်ဂ့ၤ အသုးတၢ်သ့ၣ်တဖၣ်န့ၣ် အိၣ်ဝဲဒံးဝဲဖဲဝ့ၢ်ပူၤဒံးစ့ၢ်ကီးန့ၣ်လီၤ တဲဝဲဒၣ်မ့ၢ်နီၤ. KNU ပြောရေးဆိုခွင့်ရှိသူ ပဒိၣ်စောတောနီကတော့ ဘုရားသုံးဆူမြို့မှာ စစ်ကောင်စီအုပ်ချုပ်ရေး ရပ်တန့်ရာ ပျက်စီးယိုယွင်းနေပြီး ခိုင်စုံလူရေးတာတွေ များလိုက်တဲ့အတွက် ပြည်သူလူထုရဲ့ တောင်းဆိုမှုနဲ့ KNU လက်ရှိမှာ အုပ်ချုပ်ရေးတရားစီရင်ရေးတွေကို ဆောင်ရွက်ကနေ တာဖြစ်ပါတယ်လို့ ပြောကြားထားပါတယ်။ မ့မ့ၢ်လၢ KNU ပှၤကတိၤတၢ်ပၢ ပဒိၣ်တီနံၤအီၤဒုးတဲဝဲဒ်လဲၣ်မ့ၢ်နီၤ, တဲဝဲဒၣ်မ့ၢ်နီၤ ခီပညီလၢမီၤစိရိၤအတၢ်ပၢတၢ်ပြးသနူသ့ၣ်တဖၣ်လၢ ဃိၣ်သၢဖျၢၣ်အဝ့ၢ်ပူၤန့ၣ် ဟးဂီၤဝဲဝံၤအလီၢ်ခံဒီး ထံဖိကီၢ်ဖိကမျၢၢ်သ့ၣ်တဖၣ်ဃ့ထီၣ်ဝဲဒၣ်လၢ KNU ကလဲၤဖီၣ်ဂၢၢ်ဖီၣ်ကျၢၤဝဲဒၣ်ဘၣ်ဃးလၢ တၢ်ဒွဲၣ်သဲၣ်စးသနူမ့ၢ်ဂ့ၤ ပၢပြးသနူမ့ၢ်ဂ့ၤ လၢဝ့ၢ်ဒီတဖျၢၣ်အပူၤန့ၣ် ဒီးဆၢကတီၢ်ခဲအံၤတမ့ၢ်ဝဲဒၣ် KNU လဲၤပၢလဲၤဆှၢဝဲဒၣ်န့ၣ်လီၤ. အဃိသတးဒီး သုကဒါဒီးသုတယာ်က့ၤဒီပုၢ်ဒီဝဲၢ်မ့ၢ်နီၤ. လၢတၢ်ကစီၣ်အလီၢ်ခံကတၢၢ်တပၤန့ၣ် အဒ်န့ၣ်က့ၤကွဲးဒ်မ့ၢ်နီၤ, လက်ရှိ ဘုရားသုံးဆူမြို့ပေါ်မှာ စစ်ကောင်စီတပ်ရင်း တစ်ရင်းနဲ့ ရဲစခန်းတစ်ခုရှိပြီး မြို့အဝင်စခန်းဂိတ်မှာလည်း BGF နဲ့ DKBA ထိုင်းမြန်မာနယ်စပ် စစ်ဆေး မြို့ပေါ်က ချက်ပွိုင့်ဂိတ်မှာ စစ်ကောင်စီတပ်နဲ့ BGF တို့ တပ်စွဲထားသလို ကရင်အမျိုးသားလွတ်မြောက်ရေးတပ်မတော် KNLA အပြင် အခြားလက်နက်ကိုင်အဖွဲ့အစည်းတွေလည်း သွားလာလှုပ်ရှားနေတာ ဖြစ်ပါတယ်။ ဒီးအတၢ်ဘံဘူရၣ်ဒီပုၢ်ဒီဝဲၢ်မ့ၢ်နီၤ, တၢ်ခါအံၤဒီး တယၤဘီခံတဘၣ်လၢၤဘၣ်နီၤ, တၢ်လၢပှၤဒုးအီၣ်တၢ်ပၢဆှၢဒီးပှၤမၤအီၣ်တၢ်ပၢဆှၢန့ၣ် တၢ်နးဒိၣ်မးဒီပုၢ်ဒီဝဲၢ်မ့ၢ်နီၤ. အဝဲဆိကမိၣ်ထံဖိကီၢ်ဖိကမျၢၢ်လၢသု ခိၣ်နူာ်ကဘၣ်ဘံဘူဒၣ်အီၤတၢ်ဂ့ၢ်ဝဲ, ယဲမးယကကွၢ်လီၤန့ၣ် အဝဲ ယမ့ၢ်ဆွံလၢယခိၣ်နူာ်မ့ၢ် ယခိၣ်နူာ်ကဘံဘူဒံးမ့ၢ်နီၤ, သနာ်က့န့ၣ် ယမူဒါ ယဟံးမူဒါလၢယပာ်ဖျါတၢ်ကစီၣ်ဒီး ယပာ်ဖျါန့ၢ်သုလီၤမ့ၢ်နီၤ. ခီပညီတဲဝဲဒ်န့ၣ်မ့ၢ် ဆၢကတီၢ်ခဲအံၤန့ၣ် ဃိၣ်သၢဖျၢၣ်အဝ့ၢ်ပူၤန့ၣ် တဲဝဲဒၣ် ပယီၤသုးရ့ၣ်အိၣ်ဝဲဒၣ်တရ့ၣ် တၢ်ယံၤတယံၤမ့ၢ်နီၤ, ခီပညီသုးရ့ၣ်အိၣ်ဝဲတရ့ၣ် ဒီးပယီၤပၢၤကီၢ်စ့ၢ်ကီးသုးရ့ၣ်အိၣ်ဝဲတရ့ၣ် ဒီးအဝဲသ့ၣ်အိၣ်စ့ၢ်ကီးဒီးတၢ်လီၢ်တၢ်ကျဲစ့ၢ်ကီးလံ ခဲအံၤန့ၣ် လၢဝ့ၢ်ပူၤန့ၣ် အိၣ်စ့ၢ်ကီးဒီး BGF ဒီး DKBA သ့ၣ်တဖၣ် အဝဲသ့ၣ်မၤသကိးတၢ်လၢဘၣ်ဃးလၢ gate တၢ်ဆီလီၤ gate checkpoint နီၤ, တၢ်သမံသမိး gate မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီး လၢန့ၣ်အမဲာ်ညါစ့ၢ်ကီးဟီၣ်ကဝီၤသ့ၣ်တဖၣ်န့ၣ် KNLA သုးသ့ၣ်တဖၣ်စ့ၢ်ကီး လ့ၣ်လိၤက့ၤထီၣ်ဟူးဂဲၤဝဲဟီၣ်ကဝီၤစ့ၢ်ကီးန့ၣ်လီၤ. အဝဲန့ၣ်ဒုး တယၤဘီခံတဘၣ်လၢၤဘၣ်နီၤ. အဝဲမ့ၢ်တခးလီၤသး မ့ၢ်တဒုးဘၣ်ဒီး ဂ့ၤတမံၤယဲ လၢထံဖိကီၢ်ဖိအဂီၢ်မ့ၢ်နီၤ. မ့ၢ်တဒုးမ့ၢ်တခးလီၤဘၣ်ဒီး မ့ၢ်ပူၣ်ထီၣ်ပူၣ်ထီၣ်ယဲ မ့ၢ်က့ၤခးလီၤဒီး ကဲထီၣ်တၢ်ကီတၢ်ခဲဖးဒိၣ်တခါမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ်သုနၢ်ပၢၢ်ကရှဲလီၤမ့ၢ်နီၤ, ဒ်သိးယတဲပၠးသုမုၢ်ကီးတတီၤဘၣ်တီၤမ့ၢ်နီၤ. တၢ်ကစီၣ်န့ၣ်ကတၢၢ်ဝဲဒၣ်ဖဲန့ၣ်မ့ၢ်နီၤ. အခီပညီန့ၣ် ယအဲၣ်ဒိးတဲရှဲအံၤန့ၣ် လၢဃိၣ်သၢဖျၢၣ်ဝ့ၢ်ပူၤန့ၣ် လၢမဟါကၢန့ၣ် မၤသးဒ်သိးတရှဲဘၣ်မ့ၢ်နီၤ. အခဲအံၤဒၣ်လဲာ်န့ၣ် လၢဃိၣ်သၢဖျၢၣ်ဝ့ၢ်ပူၤန့ၣ် အဝဲသ့ၣ်မၤဝဲဒၣ် မြန်မာအစိုးရ စစ်ကောင်စီဒီးအဝဲ အဆက်သွယ်ရေးရုံးနာ်က့သ့ၣ်န့ၣ် တၢ်သ့ၣ်တဖၣ်န့ၣ် အိၣ်ဒၣ်ဒ်လီၢ်လီၢ်အသိးလီၤ တဲဝဲနီၤ. သနာ်က့န့ၣ် တၢ်ကစီၣ်တဃုအီၣ်လၢ KNU တၢ်ပၢတၢ်ပြးနုာ်လီၤပၢပြး ဘၣ်ဆၣ်သနာ်က့န့ၣ် လၢမီၤစိရိၤအတၢ်ဟူးတၢ်ဂဲၤအဖီခိၣ်မ့ၢ်ဂ့ၤ, မီၤစိရိၤအနီၣ်တယၢ်မ့ၢ်ဂ့ၤ, တၢ်သမံသမိးက့ၤမး အိၣ်ဒၣ်ဒ်တၢ်လီၢ်လီၢ်အသိးလီၤအဃိန့ၣ် မ့ၢ်တၢ်လီၤကမၢကမၣ်တခါ, ဒီးဒ်သိးမုၢ်ကီးပှၤလၢအကတိၤတၢ်, sorry, ပှၤလၢအဃိထံတၢ်တဖၣ်တယာ်ဝဲအသိးမ့ၢ်နီၤ, ကဘၣ်မ့ၢ်ဝဲတၢ်သ့ၣ်တဖၣ်လၢအဝဲသ့ၣ်ဖီခိၣ်တကိးဖီခိၣ် ကတၢ်ရဲၣ်တၢ်ကျဲၤဒီး ကညံးနါလိာ်သး တၢ်ဂ့ၢ်ကအိၣ်ဝဲတခါခါအဖီခိၣ်န့ၣ်လီၤ. ဒ်သိးလၢနပၢသကိးဝ့ၢ် ယပၢသကိးဝ့ၢ်ဝဲအံၤ တၢ်ဒုးသုတအိၣ်တဂ့ၤဒီး နအီၣ်တစဲးယအီၣ်တစဲးမ့ၢ် တဲန့ၣ်တၢ်ကတိၤလၢအလိၤ ကန့ၣ်သ့ၣ်သ့မ့ၢ်နီၤ, ကမျၢၢ်ထံဖိကီၢ်ဖိဒီးလ့ၣ်လိၤက့ၤထီၣ်မ့ၢ်သဘျ့ဒီး အဝံၤလီၤဒ်န့ၣ် ဂ့ၤတဂ့ၤတမံၤယဲမ့ၢ်နီၤ. ပမ့ၢ်ကွၢ်လၢ ဟီၣ်ခိၣ်ပတၢ်အိၣ်သးမ့ၢ် တၢ်ဒုးတၢ်ယၤမ့ၢ်တအိၣ်ဘၣ်ဒီး အဂ့ၤတမံၤယဲ. ပမ့ၢ်က့ၤကွၢ်က့ၤလၢဒီပုၢ်ဒီဝဲၢ်လၢဟ့ၣ်လီၤတ့ၢ်အသးမ့ၢ်ဂ့ၤ, မုၢ်ဂၢ်ဖါတံၢ်လၢ အတၢ်လိၣ်ဘၣ်တၢ်သူၣ်ကွံသးလီလၢပူၤကွံာ်သ့ၣ်တဖၣ်လၢပကညီတၢ်ပၢတၢ်ဆှၢအသိးမ့ၢ်ဂ့ၤတဖၣ်န့ၣ်အီၤဒ်န့ၣ် လီၤသးဘၣ်ဒိက့ၤလၢအဝဲသ့ၣ်ဂီၢ်စ့ၢ်ကီးမ့ၢ်နီၤ. သနာ်က့ဒီးကွၢ်စးတၢ်အိၣ်သးကစဲးလဲၤဒ်လဲၣ်မ့ၢ်နီၤ. ခဲအံၤဒီး ဃိၣ်သၢဖျၢၣ်ဝ့ၢ်ပူၤန့ၣ် ကတဲလၢ KNU မျးကယၤပှဲၤပှဲၤပၢဝဲန့ၣ် တဲတသ့စ့ၢ်ကီးဘၣ်. ဘၣ်မနုၤအဃိလဲၣ်, အဝဲကရၢလၢ ထုးဖးက့ၤသးဒီး KNU မ့ၢ်ဂ့ၤ လဲၤမၤသကိးတၢ်မီၤစိရိၤသ့ၣ်တဖၣ်န့ၣ် အတၢ်ပၢတၢ်ဆှၢအရူအတ့သ့ၣ်တဖၣ်အိၣ်စ့ၢ်ကီးလီၤ. ဒီးမီၤစိရိၤအသုးဒၣ်လဲာ်န့ၣ် ဟဲက့ၤသမံသမိးဒီးတၢ်ဒ်လီၢ်လီၢ်အသိးလီၤမ့ၢ်နီၤ. အဃိန့ၣ် တၢ်ကစီၣ်တၢတခါဒီပုၢ်ဒီဝဲၢ်ရှဲပၠးသုမ့ၢ်နီၤ. အဝဲန့ၣ် မ့ၢ်ဝဲဒၣ်ဃိၣ်သၢဖျၢၣ်ဝ့ၢ်န့ၣ် မီၤစိရိၤဟဲက့ၤသမံသမိးဒီးတၢ်ဂ့ၢ်တၢ်ကျိၤတခါန့ၣ်လီၤ. ဒီးပကလဲၤကဒီးဝဲတၢ်ကစီၣ်ခံဂၤတခါဘၣ်ဃးဝဲဒၣ်လၢအဝဲဒၣ်သုးက့တၢတၢ်ဂ့ၢ်မ့ၢ်နီၤ, အဝဲယကဖးန့ၢ်သုဒီးယကတဲညီသုဒ်လီၤ. အဝဲဘၣ်မနုၤလဲၣ် ယတကွဲးလၢအဂ့ၢ်အကျိၤလီၤ, ယမ့ၢ်ကွဲးဒီးဖဲကထီထီၣ်ဒီးတစဲးအဃိန့ၣ်, ယဆိကမိၣ်ဒီး အဝဲ ယတဲပၠးတခီခီ ယရှဲပၠးတခီခီ ယဖးပၠးဒီး အဝဲဒီပုၢ်ဒီဝဲၢ်တနီၤနီၤကနၢ်ပၢၢ်လီၤမ့ၢ်နီၤ. အဝဲန့ၣ်မ့ၢ် တၢ်ဃ့ကညးဘၣ်ဒီပုၢ်ဒီဝဲၢ်တခါမ့ၢ်နီၤ. အဝဲန့ၣ် အဝဲတၢ်ဂ့ၢ်တၢ်ကျိၤနီၤ သုကွၢ်လၢမၤတၢ်ကစီၣ်ဖဲန့ၣ် သုကထံၣ်လီၤနီၤ တၢ်ဂ့ၢ်တၢ်ကျိၤဖဲန့ၣ်. သနာ်က့တၢ်ဂီၤတၢ်ဖီၣ်တဝၤဆှၢန့ၢ်ယၤလၢမဆါကၢၤလံမ့ၢ်နီၤ, မဆါကၢၤန့ၣ် တၢ်ဂ့ၢ်တဖုအဂီၢ်လီၤ. ပှဲၤလီၤဝဲဒ်အံၤမ့ၢ်နီၤ, အဝဲကီသူလ့ၤအုပ်ချုပ်နယ်မြေနီၤ, KNU ကီသူလ့ၤအုပ်ချုပ်နယ်မြေ KNU တပ်မဟာ 1 မ့ၢ်နီၤ, KNU တပ်မဟာ 1 အဝဲဒၣ်ပကတဲမးလၢ KNU တပ်မဟာ 1 လၢအမ့ၢ်ဝဲဒၣ်သထုံ အဝဲမြို့နယ် အဝဲ သထုံခရိုင်မ့ၢ်နီၤ, KNU တပ်မဟာ 1 သထုံခရိုင် ဘီးလင်းမြို့နယ်. Okay, ကွဲးလီၤ ဘီးလင်းမြို့နယ်ရှိ KNU တပ်မဟာ 1 ဌာနချုပ်ရုံးဟောင်းနဲ့ ဗျူဟာရုံးတို့ကို စစ်တပ်က လေကြောင်းနဲ့ ဗုံးကြဲတိုက်ခိုက် မ့ၢ်နီၤ. ခီပညီ ဖဲတၢ်လီၢ်တၢ်ကျဲဒ်သိးလၢပှၤလၢအပူၤကွံာ်လၢ တယံာ်တမီၢ်လၢပူၤကွံာ်န့ၣ် သုကထံၣ်ဘၣ်လီၤမ့ၢ်နီၤ. ဖဲသုးက့တၢတၢ်လီၢ် ဖဲပှၤမၤဝဲဒၣ်မၤထူဒီးမုၢ်နံၤဒီး ပှၤပာ်ထီၣ်ဝဲကီၢ်ခိၣ်စီၤဘးအူကၠံအလၢၢ်ထူၣ်မ့ၢ်ဂ့ၤ, တၢ်လီၢ်တၢ်ကျဲတၢ်လီၢ်တတီၤန့ၣ် ခဲန့ၣ် မီၤစိရိၤဟဲခးဝဲတကဘီယူၤလီၤပှီၢ်လၢာ်လံမ့ၢ်နီၤ. သနာ်က့စီၤဘးအူကၠံအယိၤထူၣ်န့ၣ် ယကွၢ်န့ၣ်တဟးဂီၤဒံးဘၣ်, အိၣ်ဒံးတၢ်ပျီပူၤန့ၣ် သနာ်က့နီၣ်ထီၣ်ဘၢလံ, တၢ်ပှၤတအိၣ်လၢၤဘၣ်မ့ၢ်နီၤ. ဖဲန့ၣ်ပှၤသုးလီၢ်သုးကျဲလံမ့ၢ်နီၤ, ခီဖျိလၢ အိၣ်လၢဃီဖိပျဲၢ်ဟီၣ်ကဝီၤဖဲန့ၣ်မ့ၢ်နီၤ, ပမ့ၢ်တဲတၢ်ကတိၤန့ၣ် ပှၤလၢအိၣ်ဖဲဃီဖိပျဲၢ်ကသ့ၣ်ညါဝဲလီၤ လၢဘံလ့တၢ်ပၢဖဲန့ၣ်. ဒီးတၢ်ဂ့ၢ်တၢ်ကျိၤန့ၣ် ကွဲးလီၤအသးဒ်န့ၣ် ကွဲးလီၤဝဲဒ်အံၤမ့ၢ်နီၤ, မွန်ပြည်နယ် ဘီးလင်းမြို့နယ်ရှိ KNU တပ်မဟာ 1 အုပ်ချုပ်ရုံးဟောင်းနဲ့ ဗျူဟာရုံးတို့ကို အကြမ်းဖက်စစ်တပ်က လေကြောင်းနဲ့ ဗုံးကြဲတိုက်ခိုက်ခဲ့တယ်လို့ KNU သတင်းရင်းမြစ်ဆီက သိရပါတယ်. ခီပညီန့ၣ် လၢတလၢၤဒီးကညီကီၢ်စဲၣ် ခီပညီပာ်လၢတလၢၤကီၢ်စဲၣ်တပၤမ့ၢ်နီၤ, တလၢၤကီၢ်စဲၣ်ဒီးအဝဲကညီ ကီၢ်သူလ့ၤတၢ်ပၢကီၢ်လၢအမ့ၢ်ဝဲဒၣ် KNU အဝဲဒူသထူၣ်ကီၢ်ရ့ၣ် ဘံလ့အကီၢ်ဆၣ်ဖဲန့ၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤဖဲန့ၣ် လၢအမ့ၢ်ဝဲဒၣ် အဝဲဒၣ်ပကတဲလဲၣ် သုးက့ 1 ဝဲၤလီၢ်ခိၣ်သ့ၣ်အရူမ့ၢ်ဂ့ၤ, ဒီးအဝဲဒုးယၤအရူမ့ၢ်ဂ့ၤ, တၢ်လီၢ်တၢ်ကျဲသ့ၣ်တဖၣ် တၢ်လီၢ်လီၢ်လံၤသ့ၣ်တဖၣ်န့ၣ် သုးမီၤစိရိၤသ့ၣ်တဖၣ်န့ၣ် ဟဲခးလီၤဝဲဒီးကဘီယူၤန့ၣ် ဒိးန့ၢ်ဘၣ်တၢ်ကစီၣ်ဖဲန့ၣ်န့ၣ်လီၤ. ဒီးအဝဲဒၣ် KNU ပှၤမၤတၢ်ကစီၣ်သ့ၣ်တဖၣ်အအိၣ်န့ၣ်လီၤ. ဒီနေ့ စက်တင်ဘာလ 22 ရက်နေ့ မွန်းလွဲ 12 နာရီခန့် ကရင်အမျိုးသားအစည်းအရုံး KNU တပ်မဟာ 1 ဌာနချုပ်ရုံးဟောင်းနဲ့ ဗျူဟာရုံးကို အကြမ်းဖက်စစ်တပ်က လေကြောင်းနဲ့ ဗုံးကြဲတိုက်ခိုက်ခဲ့ရာ အဆောက်အအုံများ ထိခိုက်ပျက်စီးခဲ့တယ်လို့ သိရပါတယ်။ အကြမ်းဖက်စစ်တပ်က လာရောက်ဗုံးကြဲတိုက်ခိုက်ခဲ့တဲ့နေရာမှာ လူမနေတော့တဲ့နေရာများဖြစ်တာကြောင့် အဆောက်အအုံများပျက်စီးပေမဲ့ လူထိခိုက်ဒဏ်ရာမရှိဘူးလို့ သိရပါတယ်။ ဒါ့အပြင် အကြမ်းဖက်စစ်ကောင်စီက နိုဝင်ဘာလ 26 ရက်နေ့ကတည်းကလည်း KNU တပ်မဟာ 1 ဌာနချုပ်ရုံးကို ဗုံးကြဲတိုက်ခိုက်ခဲ့ အဲ့ဒီတိုက်ခိုက်မှုမှာလည်း လူထိခိုက်မှုမရှိပါဘူးလို့ သိရပါတယ်။ တၢ်ကစီၣ်န့ၣ်ကွဲးဝဲဒ်န့ၣ်လီၤမ့ၢ်နီၤ. ဖဲလၢလါစဲးပထ့ဘၢၣ် 22 သီ 2023 နံၣ်န့ၣ် ကဘၣ်ဝဲဒၣ်ဖဲမုၢ်ဃ့ၢ်လီၤ 12 မုၢ်ဃ့ၢ်လီၤဆၢကတီၢ် ခီပညီမုၢ်ထူၣ်မ့ၢ်နီၤ 12 နၣ်ရံၣ်အဆၢကတီၢ်န့ၣ် မီၤစိရိၤသုးသ့ၣ်တဖၣ်ဟဲကွံာ်လီၤဝဲဒၣ်မ့ၣ်ပိၢ်ဖဲ KNU အဝဲ KNLA သုးက့နီၣ်ဂံၢ် 1 အသုးဝဲၤလီၢ်ခိၣ်သ့ၣ်ဒုးယၤဝဲၤလီၢ်ခိၣ်သ့ၣ်လီၢ်လံၤတၢ်လီၢ်တတီၤ လၢအမ့ၢ်ဝဲဒၣ်ဖဲနီၢ်ဃိဘိပျဲၢ်သဝီဖဲန့ၣ် ဘၣ်ဆၣ်သနာ်က့ တၢ်တၢၤလီၤမ့ၣ်ပိၢ်တၢ်ဟးဂီၤဝဲတၢ်လီၢ်ဖဲန့ၣ် ပှၤတအိၣ်လၢၤဘၣ်. ဘၣ်ဆၣ်တၢ်သူၣ်ထီၣ်ဘှီထီၣ်သ့ၣ်တဖၣ်ဒီးဟးဂီၤဝဲခဲလၢာ် လီၤကူလီၤပှီၢ်ဝဲမ့ၢ်နီၤ ရူသ့ၣ်ဖဲန့ၣ် ပူၤပျ့ၢ်တၢ်လီၢ်မးလၢညါမ့ၢ်နီၤ မ့ၢ်တဲဝဲန့ၣ် ဒီးမ့ၢ်စ့ၢ်ကီးဝဲဒၣ် အဝဲ KNLA သုးက့တၢ သုးက့တၢ သုးက့ခိၣ်အသဝီစ့ၢ်ကီးမ့ၢ်နီၤ တၢ်လီၢ်ဖဲန့ၣ် ဒီးအဝဲတၢ်လီၢ်ဖဲန့ၣ်စ့ၢ်ကီးန့ၣ် တၢ်သ့ၣ်ညါဘၣ်ဝဲဒၣ်လၢမီၤစိရိၤတၢ်တၢၤလီၤမ့ၣ်ပိၢ်ဝဲအံၤ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်လၢပှၤကညီဒုတအိၣ်နီတဂၤဘၣ် ခီဖျိလၢပှၤတအိၣ်လၢၤဘၣ်ဒီးတၢ်သူၣ်ထီၣ်သ့ၣ်တဖၣ်ဒီးဟးဂီၤဝဲ ဘၣ်ဆၣ်သနာ်က့ဒ်န့ၣ်အပူၤစ့ၢ်ကီးဖဲလါနိၣ်ဝ့ဘၢၣ်အပူၤက့ၤ 2022 စ့ၢ်ကီး 26 သီနံၤန့ၣ် တၢ်လီၢ်ဝဲန့ၣ်စ့ၢ်ကီးမီၤစိရိၤသုးဟဲတၢၤလီၤဝဲမ့ၣ်ပိၢ်စ့ၢ်ကီးလီၤ. ဘၣ်ဆၣ်သနာ်က့ ပှၤတအိၣ်ဘၣ်ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတအိၣ်ဘၣ်စ့ၢ်ကီးန့ၣ်လီၤ. တၢ်န့ၣ်တၢ်သူၣ်ထီၣ်သ့ၣ်တဖၣ်ဟးဂီၤန့ၣ်လီၤ. အဃိန့ၣ်ဟါဂ့ၤဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ ထါညါဒ်တၢ်ကစီၣ်ဒီးကမ့ၢ်ဒၣ်ဆဲးလီၤ ခီဖျိလၢယဖးထီထီၣ်တကုာ်ဒီးယက့ၤကျိးထံတကုာ်ဒီးတၢ်ဆၢကတီၢ်လဲၤသးယံာ်တကဲး အဃိတတးဒီးသု နၢ်ပၢၢ်မ့ၢ်တရှဲဒီးဃ့ကညးဘၣ်ဒီပုၢ်ဒီဝဲၢ်မ့ၢ်နီၤ. Okay ဒ်လဲၣ်ဒ်လဲၣ် တၢ်ကစီၣ်တၢတခါဒီးခိၣ်သၢဖျၢၣ်ဝ့ၢ်ပူၤဒုနီၤ အဝဲမီၤစိရိၤ ယီမနၤယီယီသးခဲလၢာ်ခဲဆ့လီၤမ့ၢ်နီၤ ဖဲန့ၣ်မ့ၢ်နီၤ. Okay တခါဒီးတၢ်ကစီၣ်လၢခံဂၤတခါဘၣ်ဃးဝဲလၢသုးက့တၢတၢ်လီၢ်လီၢ်လံၤသ့ၣ်တဖၣ်လၢ မီၤစိရိၤကဘီယူၤဟဲကွံာ်လီၤဝဲမ့ၣ်ပိၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤသ့န့ၣ်လီၤ. နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး တၢ်ဘျုး.